လဲလီၤလဲလီၤ တမူတကိးနီၤ, ဖုဖုသုးက့ဃုဒီးလဲလီၤလဲလီၤ, နံၤအံၤဖိသၣ်သုးက့ယဲၢ်, ဟဲက့ၤလိာ်ကွဲ, ဟဲက့ၤလိာ်ကွဲကဲ, ဟဲတဘျီတခီၣ်ဘၣ်ဟဲက့ၤလိာ်ကွဲ, ပှၤမ့တမ့ၢ်ဘၣ်, လဲၤမၤတၢ်ဟဲက့ၤကွၢ်တၢ်ကစီၣ်ဒီယုၢ် မ့ၢ်ဟါဟါဒီးကွၢ်တၢ်ကစီၣ်, မ့ၢ်ဂီၤဂီၤဒီးကွၢ်တၢ်ကစီၣ်, မ့ၢ်ဆံးထၣ်ကွၢ်တၢ်ကစီၣ်, ကွၢ်ကွၢ်ကွၢ်လီၤတၢ်ကစီၣ်ဝဲဒၣ်, သူၣ်လီၤဘှံးသးလီၤဘှံး, မူသံမူဘိလၢာ်ဒီး, ဘၣ်ဟဲဂဲၤဆူၣ်ထီၣ်သးတစဲးဝဲ, မ့တမ့ၢ်ကွၢ်တၢ်ကစီၣ်ဘၣ်, သးလီၤဘှံးလၢာ်ကၠီ, ကွၢ်လီၤလၢထံလီၢ်ကီၢ်ပူၤန့ၣ် ပှၤအံၤ မ့ၢ်ပပှၤကလုာ်အ့ၣ်လိာ်တိၢ်နါလိာ်အသးအံၤ ယသးလၢာ်, ဝံၤဒီး statement သ့ၣ်တဖၣ်န့ၣ် ဟးထီၣ်ညါ ဖးတကဲလၢၤဘၣ်, ပာ်ဒ့ၣ်ပာ်ကမၣ်လိာ်သး တဆီဝံၤတဆီ တဆီဝံၤတဆီ, တၢ်အံၤပပှၤကလုာ်ကအိၣ်ဃူအိၣ်ဖိးဆံးလဲၣ်. ဖိသၣ်သုးက့ယဲၢ် ကွၢ်ကွၢ်တၢ်ကစီၣ်ဝဲ ဖိသၣ်ကသုးက့ယဲၢ်သးဟးဂီၤလၢာ်ဘၣ်, ဘၣ်ဟဲဂဲၤလိာ်ကွဲတဘျီတဘျီ မနၤယိာ်ပှၤက့ၤလၢာ်ကၠီလံ, ဖိသၣ်သုးက့ယဲၢ်အိၣ်တ့ၢ်တဂၤလီၤ, ဖိသၣ်သုးက့ယဲၢ်လီၤဘှံး, အိၣ်လၢဟံၣ်ကွၢ်တၢ်ကစီၣ်, လၢတၢ်မၤက့ၤလၢ 2 နၣ်ရံၣ်, ကွၢ်တၢ်ကစီၣ်တုၤလၢမုၢ်ဂီၤဒီး 5 နၣ်ရံၣ်တခီ, နံၤဂဲၤဆၢထၢၣ်ဒီး 12 နၣ်ရံၣ် ကွၢ်ဒီးတၢ်ကစီၣ်တုၤ 2 နၣ်ရံၣ်ဘၣ် ဘၣ်လဲၤတၢ်မၤ, ကွၢ်တၢ်ကစီၣ်အါတလၢ လီၤဘှံး ပကွၢ်တၢ်ကစီၣ်ဒီး ဘူးတံၢ်ဆွေမျိုး တဲဒီးကွၢ်တၢ်ကစီၣ်ဒီးအီၣ်တၢ်ကစီၣ်န့ၣ်, အပၢ်, ကွၢ်တၢ်ကစီၣ်ဒီးမၤဒီးတၢ်ကစီၣ် အါလၢတဟီၣ်ဆူၣ်လီၤ, ဖိသၣ်န့ၣ် ဘၣ်ဟဲက့ၤလိာ်ကွဲတဘျီတဘျီ ဘၣ်ဟဲက့ၤကွဲသး, တၢ်ကွၢ်တၢ်ကစီၣ်ဒၣ် အါတလၢနီၤ, ကနၣ်လီၤ ပပှၤကလုာ်တဲတၢ်တဂၤတဂၤဒီး သူၣ်လီၤဘှံးသးလီၤဘှံးဝံၤဒီးတခီအံၤ, ဘၣ်ဟဲဂဲၤကိၢ်ထီၣ်သး ဒ်သိးသးသုတလီၤဘှံး, မ့တမ့ၢ်မံလီၤလီၤမံခိၣ်ဒီးကွၢ် လီၤဘှံး, ဘၣ်တအိၣ်နီတဂၤဘၣ်, ဖိသၣ်သုးက့ယဲၢ်အိၣ်ဒံးလၢ အသဝီလၢညါတဘၣ်စံးဘၣ်ဃ့ၢ်ယၤလၢနီၢ်ဆံးဆံးခါန့ၣ်, ဖးဒိၣ်ဝဲတၢ်ကစီၣ်နီၤ, ဒီးကနၣ်ဒီးတၢ်ကစီၣ်လၢကွဲၤလံရ့ၣ် ပှၤကညီရၤလီၤတၢ်ကစီၣ်လၢဝ့ၢ်တကူၣ်န့ၣ်, ဖးဒိၣ်ဝဲပှၤကညီနၤလဲၣ်, အမ့ၢ် newspaper တကျါန့ၣ်နီၤ ပှၤကညီရၤလီၤတၢ်ကစီၣ်ဘၣ်ဃးလၢလံာ်တၢ်ကွဲး, ကၠိသရၣ်တၢ်ကွဲးထၢဖှိၣ်, သူလ့ၤကီၢ်ဝ့ၢ် သူလ့ၤကီၢ်ဝ့ၢ်န့ၣ်ဖးမုာ်လီၤ, ပြီးတော့ လၢညါကွဲၤကလုာ်တၢ်ကွဲး ကွဲၤကလုာ်တၢ်ကွဲးလၢညါဖးမုာ်တံၢ်လီၤ, ကွဲၤကလုာ်ခ့ဘီဒီး နဖးပှၤလၢ သူချၢဘၣ်ဟီဒီး အဃိသတးန့ၣ် ဖးကီညါ, ညါလၢဖးကွဲၤကလုာ်, သူလ့ၤကီၢ်ဝ့ၢ်, သူၣ်ဒိညၣ်ထူၣ်ဃ့, ပြီးတော့ဘၣ်န့ၣ် ကဲ ဘၣ်ဃးဒီးတၢ်အဲၣ်ဃ့န့ၣ် လ့လ့ၣ်ဒီးကစီၣ်ထံ, တၢ်ကွဲးဒီဒူၣ်လၢဖးဘၣ်, ပြီးတော့ ဖုမိၢ်မၠးတၢ်လဲၤခီဖျိ လၢကစၢၢ်ခိၣ်ဆၢကတီၢ်န့ၣ်လီၤ. တုၤဒီးဟဲလၢဒဲဝီဒီးဖးဒီး ကၠိသရၣ်တၢ်ကွဲးထၢဖှိၣ်မ့ၢ် ပှၤကၠိဖိတၢ်ကွဲး ပြၢတဂၤတဂၤနီၤ ဖးတၢ်ကစီၣ်, ဒီးဖးဒီးအကဲ မတၤလဲၣ် သရၣ်ဘီဖိအတၢ်ကွဲးတဘ့ၣ်ခံဘ့ၣ်လၢအမ့ၢ်ဝဲဒၣ်မတၤလဲၣ် သံဘီသံမုၢ်ယွၤသ့ဘီလံ, အဃိန့ၣ် ပူၤဖျဲးလၢကီၢ်သွံဘီ ပူၤတမုာ်လၢ ကီၢ်ဘုမုၢ်အဃိရၣ်, ဟဲလီၤတုၤလၢ ကီၢ်ချၢဘီဒီး အကနၣ်တၢ်ကစီၣ်လီၤဘှံးလီၤတီၤလၢာ် ဘျီန့ၣ်သးလၢာ်, အဃိသတးန့ၣ် ဟဲဂဲၤဒီးက့တဘျီဘျီ မ့ၢ်တဟဲဂဲၤက့ဘၣ်ဒီး ပှၤကွၢ်တၢ်ကစီၣ်လီၤဘှံးတပှၢ်တၢၢ်လီၤမ့ၢ်ယၤဒီး, ဒီးသးအိၣ်မၤစၢၤပှၤကလုာ်လဲၤလူဝဲ နာ်က့ကွၢ်တၢ်ကစီၣ်လီၤဘှံး, အီၤဒီးဘၣ်ဟဲဂဲၤတဘျီဘျီ, မူသကိး, ကတဲဆိပှဲၤပှဲၤနီၤ ကွၢ်တၢ်ကစီၣ်ပှၤဂၤကွၢ်တၢ်ကစီၣ်လီၤဘှံးယလီၤဆိကမိၣ်ဒီး, လၢပပှၤကလုာ်အ့ၣ်လိာ်သးအဃိသတးအံၤ တဃူတဖိးလၢၤဘၣ်အံၤ, အဃိသတးန့ၣ်တဲဆိပှဲၤပှဲၤလီၤ ထုးသးလၢခံနီၤ.